ထံဝဲဖုယီၢ်ဟဲတီၢ်စၢၤဃၢမံၤသံ တမ့ၢ်ကစၢ်တၢ်ဘၣ် ဟဲထုးန့ၢ်ဝဲတၢ်အံၤလီၤ, ဟဲထုးငါဝဲတၢ်သ့ဝဲ အိၣ်လၢတၢ်သးခုကစီၣ်လီၢ်ဒီး ပာ်ဂ့ၤထီၣ်ဝဲသးယဲ, အစဲးဖျၢၣ်ဒုးတဝံၤဒံးဘၣ် တဂ့ၤနီတထံၣ်ဒံးဘၣ်, ဟဲဒီးတဝီဒီးလံ, ကတဲဝဲတၢ်ဒီးအပြံးသးထံတချုးနီတထံၣ်ဘၣ်, ထဲအတၢ်ဖံးတၢ်မၤန့ၣ်စိာ်လၢာ်လံ, မဟါကၢဒီးဟဲတတးအိၣ်က့ၤ, တဲဝဲတၢ်ဒီးပြံးသးနီၢ်ဂၤ, အခဲအံၤဒီး ဒီးအတၢ်တံၢ်တၢ်တဲာ်နကွၢ် ဟဲကၠီၤဒီးအပြံးသး, ဟဲကၠီၤဒီးအတၢ်ဃၢမံၤသံဘၣ်န့ၣ်, ယဲယခီဒိန့ၢ်သုတၢ်ဂ့ၤဂီၤလီၤနီၤ. တန့ၢ်ဘၣ် ပူၤစ့တဂၤ ကၢဝံၤလံ, န့ၣ် တဲန့ၣ်ကညး ဖီၣ်ကဲးကဲးဂၤကဲးဂၤကဲး, ဃၢမးပရၤဧၢ, ဖီၣ်တံၢ်, တဲညးန့ၣ်ဒ်န့ၣ်, ဘၣ်ကၠီၣ်ဒီးထံဒုး, ဃၢထီၣ်လီၤ, ဃၢမံၤတံၢ်သၢတဲ ဖုယီၢ်ဟဲထုးငါဃၢမံၤတံၢ်နၤ မ့ၢ်ဝဲခံအီၤဆဲးအါလၢတဲဘၣ်ဘၣ်, သိပှ့ၤဒုးကန့ၢ်ဝဲဒီးတလံာ်, ဖုယီၢ်မၤအီၣ်ဆၣ်သ့လီၤ နကွၢ်ခိၣ်သၣ်ဃံဒီးခိၣ်ဖျီၣ်ဆ့ကၤသုး, လၢယသိဘ့ခိၣ်အံၤ, သိဘ့ဝဲၢ်နၤဘၣ်လၢသိဘ့ခိၣ်အံၤ, အ့ၣ်ဒီးအခီၣ်ဆါဒီးအသးပှၢ်လံယါန့ၣ် ဒီးအထံၣ်အီၤဒီး ကၢလီၤလၢန့ၣ် တလီၤတဲာ်ဘၣ်ယၤ ယါန့ၣ်ဝံၤလီၤ, ဘၣ်လံ ခံဂၤညါတၢ်န့ၣ်, ယကွံာ်ဖိလီၤဖဲန့ၣ်, တိၢ်နီၣ်ဘၣ်, တဂၤ, ပှၤန့ၣ်အမ့ၢ်ဘၣ်, ပာ်လီၤတၢ်ဖီလာ်လိၣ်န့ၣ်, အံၤ, ဖဲန့ၣ်, ဖဲန့ၣ်, လီၤတဲာ်မးခွါ, လီၤတဲာ်န့ၢ်ဘၣ်ခွါ, ကဲလဲၤကၢထီၣ် ကၢ, မ့ၢ်တကၢထီၣ်ဘၣ်လံဧါ, ဝဲတဂၤ, ဟဲထုးစၢၤ ကလဲၤကၢထီၣ်ဝံၤလံ ယကၢတန့ၢ်ဘၣ်ဃီ, ဝဲအဖိခွါဒီး, ဝဲကဆူၣ်ပှၢ်နီၤ, ဝဲလဲၤအီၣ်ဆီညၣ်တပစၢ်ဒီး, ဝဲဆီဒီး, အိၣ်တ့ၢ်ဒီး ခံဒုခံခီဒီး, ဆူယဲ, နဂီၢ် နဂီၢ် နဂီၢ်လဲၤလဲၤဒီး, အတံၤဒုခံခီန့ၣ် လၢပဖီလၢညါတဘျီန့ၣ်မး, မတၤတဂၤတၢ် မ့ၢ် တၢ်နယီၤဖးတဂၤမံၤလၢမီၤဆ့သူဒ် ပှၤမ့ၢ်ကိးလၢ Facebook YouTube ဒီး, လီၢ်ခံကတၢၢ်, မၤမူတၢ်နီၤ, တၢ်ဘှံးသး, တၢ်ဘှံးသးလံ, အဖီၣ်ဃဲမံၤတံၢ်ဝၤလီၤ ခိၣ်သၣ်ခံန့ၣ် အတသးဘၣ်တၢ်န့ၣ် ကိၣ်ညၣ်တကဲး, ကဲထီၣ်ကသံၣ်မးတၢ်န့ၣ်နီၤ, အဖိခွါတဂၤအံၤလီၤ, အဆဲးယီၢ်လၢလဲၤဃုညၣ်ဂၤ သုစးပရၢန့ၣ်မး ပှၤအံၤလီၤ, ပှၤအံၤဘၣ်နီတမံၤလၢၤဘၣ်ဘျီညါ, ကါတဲာ်မးတဘၣ်နီတမံၤလၢၤဘၣ်, ပာ်ထီၣ်လၢ ကၢထီၣ် ကၢထီၣ်, ယကဒိတၢ်ဘၣ် ကလဲၤကၢဝံၤလံ တန့ၢ်ဘၣ်, ကၢခံဂၤခံဂၤ, အကၢစၢၤသု, အၢန့ၣ်, အဒ့ အၢန့ၣ် ဆီလီၤဖဲဒရူ, အၢန့ၣ် ဟိပံကိကိ, ပာ်လီၤဖဲန့ၣ်, ကဲထီၣ်ဧါ, တၢ်ဘျုးဒီးယလဲၣ်, နတလဲၤဟံးက့ဧါ, ပှၤက့ဧါ, နဘၣ်အိၣ်ခိးတုၤလၢမုၢ်ဃ့ၢ်လီၤစဲး လၢလဲၤအိၣ်ကၠိဖိသၣ်ဆံးအိၣ်ဆ့န့ၣ်, ခိးဖီၣ်ထီၣ်န့ၢ်အကါဒံး, ဘၣ်လံမ့ၢ်, ယကမၤတကိးလီၤ, လၢယဲ, ဆီၣ်စဲးဖိ, အလံ, ကဲ, တဘၣ်လဲၤပာ်လီၤစၢၤယၤလီၤဝဲဒၣ် တ့ထီၣ်ဒီးစဲးလၢကၠီလၢလဲၤဆီၣ်န့ၢ်တၢ်လီၤနီၤ ပဆီၣ်ထီၣ်, အိၣ်တ့ထီၣ်ဒီးစဲးကွၢ်ဂ့ၤနၤဝဲသ့ၣ်န့ၣ်, စဲးဖုယီၢ်ပှ့ၤစဲးဘျၢၣ်ဒုးဖးန့ၢ်ဒီး, အမ့ၣ်အူချၢနၤတနံၣ်ဘၣ်မနၤ, ဆီၣ်ဒ်န့ၣ်ချံအခိၣ်က့ၤထီၣ်လၢ, လၢ, ကစၢၢ်ဒီဝဲန့ၣ်, ဆီၣ်မးဆီၣ်, ဆီၣ်မးဆီၣ်, ထုးတၢ်စဲးဖိဒီး, ဘၣ်ခိးဆီၣ်တဂၤနီၤ အမဲာ်တဘိန့ၣ်မး, ခီနီၤ, ကဲ, ပကဆီၣ်, နိထီၣ်, မၢဖုယီၢ်ဆီၣ်, ခီခီမး ဘြ့းယၤ, ဘြ့းမညါ ဝဲ, စံၣ်လီၤဆီၣ်ယဲၢ်သၢ, ဆီၣ်ဖုယီၢ်ဆီၣ်, ဆီၣ်သၢဖုယီၢ်, ဆီၣ်သၢ ဆီၣ်သၢဖုယီၢ်ဆီၣ်သၢ, ဖုယီၢ်ကၢ်သိဖ့ ဖုယီၢ်ကၢ်သိဖ့, ပှၤစဲးကဲးဒုးဘၣ်ဒိဝဲဒၣ်နၤဒုး, ဆီဖုယီၢ်ဆီ, ဖုယီၢ်လဲၤဖီၣ်နစဲးန့ၣ်ကလီၤတဲာ်, လဲၤပာ်လၢန့ၣ် လၢတၢ်ခုၣ်သၢစဲး, လဲၤလဲၤလၢသိဖ့န့ၣ်, လီၤတဲာ်လံအ ပာ်ထီၣ်လၢယၤ, လၢထးခိၣ်လၢသ့ၣ်ပျိခိၣ်န့ၣ်, ဟဲ တၢ်ဘှံးသးလံ, ဟဲ, တၢ်ဘှံးသးပှၢ်, ထံချံချံတအိၣ်ဘၣ်တဲကၠီဘၣ်ထံဘၣ်, ယၤ, မၤလၢခိၣ်တခၢၣ်ဃီယၤန့ၣ်, ချံစဲးန့ၣ် ဟ့ၣ်တခၢၣ်ဒီးခိၣ်တခၢၣ်ဘၣ်, ကွၢ်အိၣ်ဖဲလဲၣ်ဖးဒိၣ်, ကွၢ်အိၣ်, တၢ်ဘူၣ်စ့ကစၢ်ကဘှီလဲၣ်ဒီး, နမ့ၢ်ဘၣ်ဟီဘူၣ်စ့ ထီၣ်ထီၣ်ပကဲးဘၣ် နဘၣ်လဲၤအံၤကံဝဲ, ဒီးပှၤကဟဲပာ်ကါယါလီၤ မုၢ်ဃုာ်န့ၣ်မ့ၢ်ကထံၣ်န့ၣ်, ကၠိဖိဝံၤန့ၣ်ဧါ နမၤတၢ်မၤနဟဲဘှီလၢပှၤနကစၢ်စဲးဧါ, အီ တ့ခါတခါလၢ်, စဲးတဖျၢၣ်အလီၢ်မုာ်မး, ဒီးယၣ်ကပၢၤလၢာ်, မံဝဲမုာ်လီၤအံၤ, ဟၢ, 2 နၣ်ရံၣ်ကလဲၤထီၣ်လၢအကွၢ်အိၣ်, ပကွၢ်ဒီးနပျ့ၢ်စဲးဒ်, 2 နၣ်ရံၣ်ဘၣ် တကၠိဖိဘၣ်လဲၣ်, ကၠိဖိဝဲဟးက့ၤယလဲၣ်, ဆိနၤကက့ၤ, လဲၤဟံးမနုၤလဲၣ်. ပယီၤလဲၤဟံးမနုၤလဲၣ်, ကိးလၢပာ်က့ၤ, ထီၣ်ထီၣ်ပာ်က့ၤန့ၣ် အ့ၣ်ကၠံဝဲကလီၤဆံၣ်က့ၤလီၤဆံၣ်ဘၣ်နီၤ, ပာ်က့ၤ, ပာ်က့ၤယၤန့ၣ်, အ့ၣ်ကၠံဝဲအိၣ်, ဟးလီၤဖဲဂီၤအ့ၣ်ကၠံဝဲ, တၢ်ခါအံၤလိၣ်ဘၣ်, တၢ်ခါအံၤလိၣ်, ဘၣ်လီၤနမၤသ့ဧါ ဘူၣ်က့, နမၤသ့ဧါနစဲး, နွံမၢယဲၢ်ပီၢ်ညါနစဲးဒီးပှ့ၤဒီး ဟၢ ပှၤကနိထီၣ်လီၤကံကံ, တမ့ၢ်နိထီၣ် နဖျိလီၤန့ၣ် အထံၣ်တဘိန့ၣ် က့ၤတီဒၣ်လၢအထးတဘိန့ၣ်, ဖုယီၢ်ကထီထီၣ်ဒီးအထံၣ်, ဖုယီၢ်မ့ၢ်ထီဒီးအထံၣ်ဒုးချ့ဘၣ် ဂံၢ်စူၣ်လီၤ, ဆံးဒၣ်ဝဲ, မ့ၢ်ဘၣ်, အထံၣ်တဘိ ဘၣ်ဒီးတၢ်ခါဖျိးန့ၢ်ဘၣ်, ဘၣ်က့ၤလီၤတၢ်, ဝဲထံၣ်, ဝဲထံၣ်နတဲလံဧါ, လၢန့ၣ်ပဒၣ်ခီလူန့ၣ်, ခီလူဖးလၢလူန့ၣ်, ဘူၣ်က့ သရၣ်စဲးဖိဒီးနၤလံ သရၣ်ဒိၣ်စဲးဖိဒီးနၤလံ, မ့ၢ်က့ၤတဲပျးမတၤလီၤ, မ့ၢ်က့ၤတဲပျးပှၤလၢကလဲၤထီၣ်တၢ်သးခုကစီၣ်တဂၤ, တၢ်မၤလိ, ဘၣ်လဲၤထီၣ်တၢ်မၤလိ ဖဲစးချါတၢ်အိၣ်ဖှိၣ်, လၢတၢ်သးခုကစီၣ်လီၢ် တၢ်အိၣ်ဖှိၣ်ပူၤခံဂၤ တၢ်သးခုကစီၣ်လီၢ်န့ၣ်, တၢ်သးခုကစီၣ်လီၢ်န့ၣ်တဂၤတဂၤ, မဟါကတၢ်မီၢ်ဒီးသရၣ်ဒိၣ်ဖဲန့ၣ်, တၢ်ပနီၣ်ဝဲတဝဲ, သရၣ်လုၢ်ဂ့ၤဟဲထီၣ်ဘါယွၤလီၤတဟါညါအံၤ, ဟဲထီၣ်ဘါယွၤဖဲလဲၣ်, လၢ, ဖဲ, ကလံၤလါ, မတၤတဂၤဘါလီၤ, မုၢ် 3 နံၤဟါမ့ၢ် ဧါ, ဘၣ်လီၤ, ပှၤဘါယွၤမ့ၢ်ဧါ, မုၢ် 3 နံၤဟါဒီးပှၤဘါယွၤ, သရၣ်ဖိမ့ၢ်ဟဲထီၣ်ဆၢတၢ်ဘါ, မ့ၢ်ဧါ, ဟီ, ကဟဲထီၣ်လီၤခဲမဟါ, ဘၣ်တၢ်နတဲဒၣ်ဘါဒီး, ဒီးမ့ၢ်ကဟဲထီၣ်, တဲဝံၤလံ, ကွၢ်လီၤပာ်မး, နဖျီၣ်ခံဘ့ၣ်တဘ့ၣ်လီၢ်လီၤ, ဘ့ၣ်လီၢ်လီၢ်လီၤ, ခံဘ့ၣ်ညါ, ဖဲလဲၣ်အနီၣ်ဂံၢ်အိၣ် လၢထံၣ်ပူၤလီၤ, ယၤ, ဖဲလဲၣ်, တအိၣ်လၢၤဘၣ်တၢ်ဘ့ၣ်တအိၣ်ဘၣ်လၢအဝဲတဘ့ၣ်လီၤ, ဖျီၣ်ခံဆိနၤတဘ့ၣ်လီၢ်လီၤ, ခိၣ်ဖျီၣ်ဒုး, ခိၣ်ဖျီၣ်ဒုးဘ့ၣ်လီၢ်လီၤလီၤ, ဘူၣ်က့ကဟံးလီၤအံၤ ဘူၣ်က့ကွၢ် ဟ့ၣ်လီၤယၤ, နကဟံးယၤခီဒိၣ်, ဟ့ၣ်တကဲဘၣ်န့ၣ်, နဟ့ၣ်ယၤ, ဘၣ်သး, ခံချ့နၤဝဲအံၤ, အခံချ့ဘၣ်, ဘူၣ်က့နာ်က့, အဂံၢ်ဒုးဂ့ၤနၤဖိသၣ်ရဲၣ် မၤတၢ်မၤယကဲ တၢ်မ့ၢ်, သးကညီၤလၢအခီၣ်ဝဲဟိးကျိၤကျဲၤ, နဲသးကညီၤလၢခံဂီၤ, လၢအိၣ်တ့ၢ်တဘိဒံး, ဖဲလဲၣ် ပီကဲဖဲလဲၣ်ခါလဲၣ်, ပီကဲတၢ်ခါအံၤလၢ်, လၢအံၤမ့ၢ်အယွၤလၢခါမ့ၢ်မနုၤ, နသ့ၣ်ညါနီၤ, နသ့ၣ်ညါ, ယသ့ၣ်ညါဘၣ် ယဝဲဒၣ်ပဖးသ့ၣ်ညါ, အိၣ်ဝဲနၤဝဲဒၣ်နၤန့ၣ် နဂဲၤဒၣ်တခါ, ယထိၣ်ဂ့ၤယစုဒၣ်လဲၣ်, ကိညါကဲ ယဆ့ခိၣ်ထီၣ်, ဝဲန့ၣ်ဖျါ နထၢၣ်ဂ့ၤလၢ ပာ်လၢယီၢ်ဒ်န့ၣ်မးနီၤ, န့ၣ်ဝဲပစီၤပျံၤ တပာ်နီတမံၤဘၣ်, အိၣ်ဒီးပူၤလီၤ, နထၢၣ်ဘျီဖးဒိၣ်ကံအပူၤတၢ်ဒိၣ်နီၤ, အိၣ်ဒံးတပီၢ်ဒံး, လၢဟ့ၣ်နၤလဲၣ် 20 တၢ်လဲၣ်, ဟ့ၣ်ဘၣ် 20 တၢ်, ဘၣ်ဟ့ၣ်အီၤ ပှၤနမၢဃုာ်တဂ့ၤ အဝဲလဲၤစံၣ်လံလဲၤလၢာ်တဂ့ၤ, ဟီၣ်ခိၣ်ဖၢၣ်သီစ့းထိခွါထိ, ဟဲက့ၤလၢယဲၢ်, နတၢ်မၤပ့ၤလံဧါ, နတၢ်မၤအိၣ်ဘှံးလံကန့ၣ်, ဒီးအခါတဖျၢၣ်အံၤ ပှၤဟဲအိၣ်ဒီဒူၣ်ကမ့ၢ်ဘၣ်ယၤ ကအိၣ်မုာ်ဝဲလဲၣ်, အိၣ်ဒီး ခိၣ်သးခံ, ဘိလီၤမတၤလဲၣ်, မၤဝဲဘၣ်လီၤ. မၤဝဲဘၣ်လဲၣ်, အသူအီၤ, အသူအီၤသီဒီးသူန့ၣ်ဧါ, ဘၣ်ကၠီစၢၤယဲၢ်, ဘၣ်ကၠီ, အိၣ်ကွဲလီၤဖဲလဲၣ်, ဟးဆံးလီၤ, အီၣ်လီၤဆံး, အီၣ်လံနီၤ, အီၣ်ဝဲဘၣ်, ဝဲတအီၣ်ဘၣ်, ခွဲးဒၣ်, ဝဲတၢ်ခါမနုၤလဲၣ်, အိၣ်ခးတၢ်ဒၣ်အံၤ, နဟံးလၢယၤ, နထီၣ်သီ, ဘၣ်ယဲခးတၢ်အဖုၣ်ယၤ မ့ၢ်ကဘၣ်လိာ်သးယၤဒီး, အဘၣ်နၤအဖုၣ်လီၤ, အဖုၣ်လီၤ. လိၣ်နၤဘၣ်ဒီးဒုး, ဟဲကီးမပံန့ၣ်, ဟဲကီးဖီၣ်စၢၤလၢအံၤ, ဖီၣ်စၢၤလၢ, မ့ၢ်က့ၤသူယလီၤယၤဒီး တဒိၣ်လီၤ, อยู่นี่แหละพี่ อยู่นี่ อยู่นี่ อยู่แพมิตรสัมพันธ์เนี่ยพี่ แพมิตรสัมพันธ์ ယအိၣ်ခိးဖဲလီၤ ယတိလိာ်သးဒီးဝဲသ့ၣ်လံ ဒီးသိးဘ့အိၣ်လၢသိးဘ့ခိၣ်လံ, နဟဲလီၤလံဧါ, နတဟးက့ၤဘၣ် နပျုၢ် OK OK ပဲစၢ်လၢပဲယၤ, ပဲစၢ် ပဲယၤ, ဖုယၤ ဖုယၤလီၤ. OK OK เดี๋ยวเราจะขึ้นไปกันสามล้อนะ ถ้าถึง เนี่ย ลงมาแพมิตรสัมพันธ์ ลงมาแพมิตรสัมพันธ์ก็ได้ ดู ทางรถโจ้เลย รถโจ้เลย รถโจ้เลย เอามาเนาะ เยอะแยะ โอเค แพมิตรสัมพันธ์นี่แหละ สามล้อ อยู่บนสามล้อหมดแล้ว ดีแล้ว จะไม่ได้เอาไป ไม่ได้เอาไปเนาะ ดีแล้ว กูไปแล้ว เออเว้ย ฮัลโหล ฮัลโหล 2 บาทเหรอ ฮัลโหล ฮัลโหล 2 บาทเหรอ မတၤလဲၣ်နၤ อะไร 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 ไม่มีอะไร เออ พูดอะไร โอ้ น่ะ လၢယၤ အကတဲဒၣ်နၤအံၤ တဲအီၤဒ်ပၢ်အံၤ အခွါတဲဒၣ်ဒီး အဝဲအတၢ်န့ၣ်အိၣ်ဖဲသိဘ့ခိၣ်လံ ဟဲတဲမူနီၢ်နီၢ် တဲမူနီၢ်ဒ်အံၤ အိၣ်တ့ၢ် 2 ဘးလီၤ မ့ၢ် 1 ကံလိ 2 ဘးဝံၤ 9 ဘး 9 ဘးဝံၤတရၢဒ့နီၤ မၤယၤမ့ၢ်ပှၤဒ့နီၤ ဖုကၢ်လဲၤတဲဒၣ်ဒီး တဲဒၣ်ဒီးဃၢမံၤတံၢ်ပှ့ၤ ပှၤပှ့ၤဃၢမံၤတံၢ် ได้ ได้ ทั้งหมดน่ะ 10 บาท ไว้แล้ว ไม่ต้องชั่ง သၢတဲန့ၣ် သၢတဲဒီး တမ့ၢ်ပတၢ်ဒီး โอเค โอเค เข้าใจไหม เข้าใจไหม ไม่เข้าใจก็บอกสิ ပှၤတဂၤဒုး မၤကဲဖိနၤ အလံ အလံ ဟဲကီး ဟဲကီး เข้าใจไหม เข้าใจไหม ไม่เข้าใจก็ เข้าใจ อ๋อ ပှဲၤလီၤကီး တပဲအံၤ เฮ้ย สาวๆ ไปไหน สาวไปไหน ไปที่อยู่นอกสาว ဟးလိာ်ကွဲ လဲၤဟးလိာ်ကွဲဖဲလဲၣ်တံၤဒဲး နကလဲၤ ไปไหน ကလဲၤ အိၣ် နီၢ်ပတနၤန့ၣ် อะไร နတၢ်အါလုၢ်တလၢလံ กูทำงาน ကလၢ အဝဲကွၢ်က YouTube လၢ YouTube ဧါ, TikTok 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 တၢ်ဘှံးသးတပှၢ်လီၤ, တီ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  တၢ်ဘှံးသးဆီ အလၢ ဖုယီၢ်လဲၤဒီသးလၢပာ်ကၤ နလဲၤမၤလဲၣ်ဖုယီၢ်ဖဲန့ၣ်, ဟါ, တၢ်မံ တၢ်မံ, ဖုယီၢ်, ထဲတဲငါဘီဒ်နၤ, တဲငါမ့ၢ်လဲၣ်, ဖုန့ၣ်, ခဲကနဖျီသး, ဒီးမတၤတဂၤလီၤ, မ့ၢ်တနုာ်ဘၣ်ဝဲ, နဝါလီၤ နဝါလီၤ နခိၣ်သၣ်ခံကဲရဲကဲရဲ ဝဲထံၣ်နၤပှၤနံၤ, ဟိး ဟးလိာ်ကွဲကိးနံၤဒဲးလီၤဝဲ, အမၤတၢ်မၤဖဲလဲၣ်, တမၤတၢ်မၤဘၣ်, ဟးတီပူ, နကန့ၢ်န့ၣ်ပူတပူ, တပူဒီးတဘိ, ဟ့ၣ် ခံဖျၢၣ်, အိၣ်တအါဖျၢၣ်ဘၣ်, အိၣ်ဝဲ, သၢဘိတအိၣ်ဘၣ် ခံဘိလီၤ, ခံဘိ, လဲၤဒိထီၣ်ပတၢ်လၢတၢ်ခါန့ၣ်, လိၣ်ဒိဝဲလဲၣ်, အနဖီမ့ၢ်ဒိထီၣ်မ့ၢ်, မုၢ်ဟါန့ၣ်, နကွၢ်လၢဒဲမုၣ်နကဲယၤတၢ်ခံဂၤ, နဖိခွါအိၣ်ဒံးခံဂၤသၢဂၤ, ဝဲဒဲမုၣ်ဧၢ, ဝဲဒဲမုၣ်ဧၢ နကလဲၤဖဲလဲၣ် ဘီကီး, လဲၤလၢဘီကီး, သုကလဲၤဧါ, လၢဘီကီးန့ၣ်, ဘီကီးန့ၣ်, ဘၣ်ဝံၤဝဲလီၤ, နတထုးဒီး, တၢ်ခါအံၤဒီး, ထုးတန့ၢ်ဘၣ် ပှၤထုးရူရူလီၤ သရၣ်နဘှီသ့က့ဘၣ်, ဆဲးထီၣ်သးသီခါဘၣ်လၢတၢ်မံၤ, နဘၣ်ထုးလီၤဆိတၢ်ခါအံၤဘၣ်, ထုးထီၣ်ဝဲတၢ်န့ၣ်လီၤ, အ့ၣ်တံၢ်အဝဲလီၤ, အ့ၣ်တံၢ်ဝဲဒ်လဲၣ်, အ့ၣ်တံၢ်ဝဲဒ်န့ၣ်, အမိၢ်လံၤဒီးအမိၢ်လံၤ ပကွၢ်နီၣ်နီၤ, အ့ၣ်တံၢ်ဝဲဒ်လဲၣ်, အလါ နရံ, အိၣ်ဝဲနီၤ, ပှၤနံၤဒီးနၤမ့ၢ် ပှၤဆိကမိၣ်လၢတၢ်ပျုၢ်ဂၤ, ဝဲတၢ်ပျုၢ်, ပျုၢ်နအိၣ်တဝီဖဲလဲၣ်, တၢ်တပံဝဲသ့ၣ်ညါလီၤ, နဲတကိးအိၣ်ယဲ, တကိးတအိၣ် အိၣ်ဘီကီးတဂၤလီၤ, တကိးတအိၣ် အိၣ်လၢဘီကီး, ပှၤမ့ၢ်ဟဲဟံးတဘၣ်လဲၤဆှၢန့ၢ်သုလၢၤဘၣ်, က့ၤအိၣ်ကၠိဒီးဖုသၣ်ကၠိ, နၣ်ရံၣ်လိၣ်လိၣ်ကဘၣ်ဒီး ပှၤပျ့ၢ်ဒၣ်မုာ်မုာ် ဟဲပာ်လီၤန့ၢ်အကါတခိၣ်တီၢ်လီၤပှီၢ်လၢာ်, ဟဲပာ်လီၤန့ၣ် ကါခိၣ်ဒုးခဲက မ့ၢ်တ့ဒၣ်ယကါခိၣ်ဒုးခဲက, မ့ၢ်လဲၤကဒါခိၣ်ဒုးခဲက ဘၣ်မနုၤတ့န့ၢ်ယၤ, တ့သ့ဧါ, သ့သ့, တရတတတ, တရတတတ, မ့ၢ်ဂၤဆှၢန့ၢ်ယၤဒၣ်, တရတတတ, တရတတတ, ခိၣ်သၣ်ဃံန့ၣ်, တၢ်ဒ်သိးထီၣ်ဖဲမ့ၢ် တနတနတ, ဟဲ, ကျွန်တော်မမ ပုသိမ်ဖြူ ချောမိုး မင်းတလူ ချောဖာလူ ဝရၢ ပှၤတၢ်ကိးမံၤဒဲးပူၤ, ဖီတံၢ်ဧါ, ဖီတံၢ်ဧါ, တအိၣ်ရံဘၣ်, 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 ไปไหน ไปไหน ไปเที่ยวเหรอ เที่ยวเหรอ ไปด้วยสิ ให้เอามา အိ တမၤတကဲလၢၤဘၣ်, တၢ်ခါအံၤလဲၣ်, အိၣ်ဒၣ်ဝဲခဲကမၣ်, ခါန့ၣ်, တၢ်တဘၣ်ဆၢလီၤသးတၢ်, လၢခီ တမ့ၢ်ဘၣ်, ထါငါပၢ်, ထါငါပၢ်, တမ့ၢ်ဘၣ်တၢ်ဘိန့ၣ်, တၢ်ဘိန့ၣ်နတဲတလိၣ်လၢၤဘၣ်ယၤ, တရ့ဘၣ်လၢၤဘၣ်, မလဲၤဘူးလဲၣ်, လဲၤလၢ်, ပလဲၤလဲၣ်, ဘီလီၤကီကီအံၤထီထီၣ်က့ၤကီဒီး တလိၤအဃီ တဘၣ်ဖီၣ်ဝဲတရ့ဘၣ်လၢယံၤ, ဟါ, ပာ်က့ၤဖျၢၣ်န့ၣ် ဟးဂီၤ, အဟးဂီၤအဃိန့ၣ်တအံၤဝဲဟးထီၣ်န့ၣ်, နီၢ်နီၢ်မ့ၢ်မၤလၢစဲၣ်ဟူန့ၣ် မၤဖူဝဲဒီးတၢ်ခါန့ၣ်လီၤ ဒီးအကီၢ်ထံအိၣ်ခါန့ၣ်, အနၢနၢကီၢ်ထံဘူးတၢ်ဘူးတၢ် ပာ်က့ၤတခါဒီး, ကီၢ်ထံတအိၣ်ဘၣ်ဒီး, အကီၢ်ထံခါန့ၣ်မ့ၢ်အိၣ်ကျၢၤဝဲ အဝဲအိးထီၣ်ဃာ်သိကနါဒီး တပ့ၤသိပူၤဒီး, ကဲ, ဖုယီၢ်ဒဲမုၣ်ဖျိးလဲၤလၢ ဖဲန့ၣ်လီၤ, တၢ်ဘျုးနီၤ, ယကက့ၤလီၤနီၤ, က့ၤလီၤ, ဖဲ ယခွါ, ယက့ၤလီၤနီၤ, တဘၣ်, ဘၣ်စဲးဖိန့ၣ်နီၤ, ဘၣ်စဲးဖိန့ၣ်နီၤ ဖုယီၢ်ပံၢ်ထီၣ်အစဲးနၤဧၢ, ခဲအံၤပတမၤတံာ်တာ်အီၤလၢၤဘၣ် ပကကွၢ်ဒီးပှဲၤလီၤ, တၢ်ခါအံၤသုးခိၣ်,